ဂီၤလၢအဂ့ၤ, ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤသ့ၣ်တဖၣ်, ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနၤ ဒီပုၢ်ဝဲၢ်သ့ၣ်နီၤ. တၢ်ဂ့ၢ်န့ၣ် ကဲထီၣ်ဝဲသးလၢပှၤယိၤခွါတဂၤ, ယဆိကမိၣ်ယိၤခွါတဂၤဝဲ အက့ၤအိၣ်လၢပှၤကညီအကျါ, ဘၣ်မတၤဒ်လဲၣ် တၢ်လီၢ်တၢ်ကျဲလၢပကိးလၢ မဲၢ်ကၠါလၢအူဖးန့ၣ် အဝဲဒၣ်န့ၣ် မ့ၢ်တၢ်ပၢတၢ်ပြးလၢကၠီထီထီၣ်ပတီၢ်လၢ ထ့ၣ်စဘါပတီၢ်လံ. သ့ၣ်ညါတၢ်ဃီ တၢ်လီၢ်တၢ်ကျဲဝဲန့ၣ် ယလဲၤဘၣ်, ဒီးခိၣ်နၢ်လၢအပူၤကွံာ်သ့ၣ်တဖၣ်န့ၣ် ယသ့ၣ်ညါစ့ၢ်ကီး လၢအဝဲကဲဝဲဒၣ်တၢ်ဂုၤထီၣ်ကသီထီၣ်အခိၣ်နၢ် အဃိန့ၣ် ပှၤယိၤခွါတဂၤအံၤန့ၣ် အဝဲတီၣ်ဖျါထီၣ်ဝဲဒီး တဲဝဲဒၣ်ကီၢ်ရ့ၣ်ခိၣ်န့ၣ် မ်နကဟဲလီၤကွၢ်ထံကွၢ်ဆးအီၤ, ဘၣ်မတၤဒ်လဲၣ်နီၤ တဲဝဲဒၣ်လၢ ပှၤကီၢ်ပယီၤဟဲကဲဝဲဒၣ်သဝီသးပှၢ်လၢ ဒူသဝီပူၤ လၢမဲၢ်ကၠါလၢအူဖးန့ၣ် ကၠီမတၤ လၢဟဲကီၢ်ရ့ၣ် ပကတဲမး ဒီးအဲၣ်ဒိးတဲဝဲဒၣ်လၢ ပှၤကီၢ်ပယီၤဟဲပၢဝဲဒၣ် တၢ်လီၢ်တၢ်ကျဲ အဝဲန့ၣ်ပှၤမတၤလဲၣ်န့ၣ် အိၣ်ထဲပှၤကညီလဲၤလဲၤလီၤ ပှၤကဃၢၤတအိၣ်ဘၣ် ဒီပုၢ်ဝဲၢ်နီၤ, တၢ်ပလဲၤအိၣ်ဖှိၣ်အိၣ်ရိဘၣ်ဒီး ပလဲၤဟးဘၣ် ပထံၣ်ဘၣ်တၢ်အိၣ်သးခဲလၢာ်ခဲဆ့ တၢ်လၢပှၤမ့ၢ်တန့ၢ်ယိၤအခိၣ်ဂီၤလီၤတံၢ်လီၤဆဲးဘၣ်န့ၣ် ပှၤကဲသဝီသးပှၢ်တန့ၢ်ဘၣ် ပှၤကဲခိၣ်ကဲနၢ်တန့ၢ်ဘၣ် ဘၣ်မတၤဒ်လဲၣ် အိၣ်လၢတၢ်သိၣ်တၢ်သီတၢ်ဘျၢပူၤ, ယိၤအခွါတဂၤအံၤ ဘၣ်ဒီးကအိၣ်ဝဲဒၣ်ဒီးအတၢ်သူၣ်က့ၣ်သးဆါဖးဒိၣ်ညါ, တမ့ၢ်လၢယဃူထီၣ်ပှၤကညီဘၣ်. ပတီၢ်တုၤလၢပှၤဟဲကဲဝဲဒၣ်သဝီသးပှၢ်သ့ဒီးပှၤဒိးတၢ်ဃုထၢလံတဘျီန့ၣ် နဘၣ်သ့ၣ်ညါလၢပှၤကဲထီၣ်ဝဲဒၣ်ယိၤအထံဖိကီၢ်ဖိလီၤတံၢ်လီၤဆဲးလံန့ၣ်လီၤ. အဃိသတးန့ၣ် ယိၤခွါတဂၤအံၤတဲဝဲဒၣ် ပတဲယလဲၣ်နီၤ မၢဝဲဒၣ်ကီၢ်ရ့ၣ်အခိၣ် ဟဲလီၤမၤကွၢ်ဝဲဒၣ်အဂ့ၢ်အကျိၤလီၤတံၢ်လီၤဆဲးလၢ အကဲဝဲဒၣ်သဝီသးပှၢ်န့ၣ်ဒ်လဲၣ်. ယဆိကမိၣ်တၢ်ဒၢးက့ၣ်ဒၢးကူကအိၣ် တဲဝဲဒၣ်သးဝဲဒၣ်အံၤ သးအိၣ်လၢဒူပူၤသဝီပူၤတသ့လၢၤဘၣ်, သးဘၣ်ဟးထီၣ် ဒီးတဲဝဲဒၣ်တမျၢ်မံၤ တဲဝဲဒၣ်သဝီသးပှၢ်အဘူးအတံၢ်တဖၣ်န့ၣ် တဲဝဲဒၣ်ဆါကသံၣ်မူၤကသံၣ်ဘှီး တဲဝဲဒၣ်ဒ်န့ၣ်နီၤ. မ့တမ့ၢ်သ့ၣ်ညါဘၣ် တၢ်ကစီၣ်ဖုၣ်ကိာ်ဖိ လၢအပာ်ဖျါထီၣ်ဝဲဒၣ်, အဃိသတးန့ၣ် ယကဟဲတဲပိာ်မးခံ တစဲးတမှဲး တကအိၣ်ဒီးတၢ်ပဲာ်ထံနီၤဖး တစဲးတမှဲးနီၤ. နလဲၤအိၣ်လၢပှၤကညီကျါ, ပကတဲမးတၢ်ဒိနကဲယိၤတဂၤ, မ့ၢ်နကလဲၤပှ့ၤတၢ်လီၢ်တၢ်ကျဲဧါ, မ့ၢ်နကလဲၤပှ့ၤဟံၣ်ပှ့ၤဃီဧါ, နကလဲၤဖံးအီၣ်မၤအီၣ် မုၢ်ကျိၤဝဲၤကွာ်တၢ်သူၣ်တၢ်ဖျး နလဲၤအိၣ်လၢပှၤကညီကျါ အဃိသတးန့ၣ် အဝဲတဲဝဲဒၣ်လၢကီၢ်ပယီၤ ပှၤပယီၤကီၢ်ဖိ တဲဝဲဒၣ်တၢ်ဟဲကဲဝဲဒၣ်သဝီသးပှၢ်န့ၣ် မ့ၢ်တၢ်လၢကမၣ်ထံကီၢ်တၢ်သိၣ်တၢ်သီတၢ်ဘျၢ, ဒီးတဲအါထီၣ်ကဒီးဝဲတၢ်လၢပှၤလၢအကကဲခိၣ်ကဲနၢ်တဂၤန့ၣ် ကဘၣ်မ့ၢ်ပှၤလၢအအိၣ်ဒီး ယိၤအခိၣ်ဂီၤ စးထီၣ်လၢအအိၣ်ဖျဲၣ်လံ. အကဲထီၣ်သးကသ့ဒ်လဲၣ် ဒီပုၢ်ဝဲၢ်နီၤ, နအိၣ်ဖျဲၣ်ဧါ နတအိၣ်ဖျဲၣ်ဧါ, ပှၤလၢအကၠီယိၤခိၣ်ဂီၤသ့ၣ်တဖၣ်န့ၣ် ဟဲအိၣ်ဝဲယံာ်လံဒီး အဝဲသ့ၣ်တဖၣ်န့ၣ် အဝဲတီၣ်ထီၣ်ဝဲဒၣ်တၢ်ဂ့ၢ်န့ၣ် တဆီဘၣ်တဆီတုၤဒၣ်လဲာ်လၢ အဝဲဒိးန့ၢ်ဝဲဒၣ် ယိၤအခိၣ်ဂီၤလၢ အဘၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢဧါ, ဒုးပတယာ်တဘၣ်ဘၣ်. အဝဲယိၤခွါတဂၤအံၤဟးထီၣ်ကတိၤ ဒီးတဲဝဲဒၣ် ဒီးပှၤဟဲ comment န့ၣ် ဒီဒူၣ်ဒီထၢညါ, ပှၤလၢအထံၣ်ဃုာ်ဒီးအိၣ် ပှၤလၢတထံၣ်ဃုာ်ဘၣ်ဒီးအိၣ်, ယတတဲလၢၤဘၣ် ဘၣ်ဃးလၢတၢ် comment သ့ၣ်တဖၣ်န့ၣ် ဒီးလၢအကျါတဂၤန့ၣ် ယလဲၤနုာ်လီၤကွၢ်လၢ comment န့ၣ် စံးဝဲဒၣ်ဒ်အံၤ ဒီပုၢ်ဝဲၢ်နီၤ. ဒီးပှၤဟဲ comment တၢ်လၢအကျါတဂၤန့ၣ် စံးဝဲဒၣ်ဒ်အံၤ တဲဝဲဒၣ် ယိၤအကၠိတဖျၢၣ်န့ၣ် တၢ်သးဝံၣ်ဝဲဒၣ် ပယီၤအထံကီၢ်တၢ်သးဝံၣ်, ယဆိကမိၣ်တမ့ၢ်ဘၣ် ကဘၣ်မ့ၢ်ကညီ နီၢ်တယၢ်အတၢ်သးဝံၣ်ဧါ, ဟ့ၣ်တၢ်ဒိယဲၢ်ပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ် ကမ့ၢ်ဘၣ်ဖုးကၠါန့ၣ်, အဝဲဒၣ်န့ၣ်တဲဝဲဒၣ် ပှၤ comment တၢ်န့ၣ်အါဒိၣ်မး, ဘၣ်ဃးလၢပှၤ ထံၣ်ဃုတနီၤ ဒီးတထံၣ်ဃုဘၣ်တနီၤ, ဘၣ်ဆၣ်သနာ်က့တဲဝဲဒၣ် အဝဲအိၣ်ဒီးတၢ်စိတၢ်ကမီၤလၢတၢ်လီၢ် အဝဲန့ၣ်ဒီးသးအိၣ်ဝဲဒၣ်တသ့လၢၤဘၣ် သးဘၣ်ဟးထီၣ်ကွံာ်ဝဲလၢဒူသဝီချၢဘၣ်မတၤဒ်လဲၣ် အဝဲသ့ၣ်အိၣ်ဒီးအတၢ် อิทธิพล မး တဲဝဲဒၣ်ဒ်န့ၣ်, ဒီးတကးဒံးဘၣ် တၢ်ကိးဃီၤကွဲဃီၤဝဲဒၣ်ပှၤကီၢ်ပယီၤဖိလၢဟဲနုာ်ဃီၤ, တၢ်တခါအံၤန့ၣ် ဘၣ်နာ်အီၣ်ဖံးကြၢးဖံးကြၢးနီၤ, ပှၤတနီၤနီၤလၢအဲၣ်ဒိးမၤဟးဂီၤလိာ်သးန့ၣ် အဝဲဒၣ် ဟ့ၣ်ထီၣ်ဝဲအတၢ်ထံၣ်ဒီးမၤဝဲဒၣ်သ့ကိးမံၤဒဲးလီၤ. တၢ်ကစီၣ်တခါအံၤတထီဘၣ် သနာ်က့အဲၣ်ဒိးဟဲပဲာ်ထံနီၤဖးအါထီၣ်တစဲးဖိ, တဲဝဲတၢ်ဟဲဃီၤဒီးတၢ်ပှ့ၤန့ၢ်ဝဲဒၣ်အခိၣ်ဂီၤသ့ၣ်တဖၣ် ဒီးကီၢ်ဆၣ်ခိၣ်မ့ၢ်ဂ့ၤ ပှၤခိၣ်ပှၤနၢ်ဖံးန့ၣ်သ့ၣ်တဖၣ်မ့ၢ်ဂ့ၤန့ၣ် အတၢ်ဝဲဒၣ်ပဲဘၢအူဘၢစၢၤအီၤ တၢ်ပှၤဆှးယံၤဒီး ဒီပုၢ်ဝဲၢ်အဒိတၢ်န့ၣ် ပှၤဟဲအိၣ်မ့ၢ်န့ၢ် အယံာ်အမီၢ်ဧါ တုၤလၢပှၤန့ၢ်ခိၣ်ဂီၤန့ၣ် ပှၤကဘၣ်လၢာ်ဝဲဒီးတၢ်ခိတၢ်သွဲတၢ်ဘူးတၢ်လဲတဒိၣ်တဆံးဧါဒီး နမ့ၢ်ဟူးထီၣ် တဘျီဃီန့ၣ်ဒီး အဝဲဒၣ်ပကတဲဒ်လဲၣ်နီၤ ဘၣ်ထွဲဘၣ်ဃးဃုဝဲဒၣ်ဒီး ခိၣ်နၢ်လၢကီၢ်ဆၣ်ခိၣ်သ့ၣ်တဖၣ်ဒီးပဒိၣ်လၢအိၣ်လၢရူသ့ၣ်တဖၣ်သ့နီၤ. နီၢ်ကီၢ်န့ၣ် တၢ်ဂ့ၢ်ကၢအံၤန့ၣ် တကြၢးလၢအဝဲဟဲထီၣ်ကတိၤလီၤဝဲဒၣ်လၢ media အပူၤဘၣ်, အဝဲကဘၣ်ထွဲဘၣ်ဃးဝဲဒီးပှၤဒီဒူၣ်ဒီထၢဒီးပှၤခိၣ်ပှၤနၢ်, သဝီဝဲန့ၣ် တမ့ၢ်ယိၤအသဝီစ့ၢ်ကီးဘၣ် မ့ၢ်ဝဲဒၣ်ပှၤကညီသဝီ, ပှၤဟဲအိၣ်ယံာ် လၢအကဒိးန့ၢ်က့ၤဝဲယိၤအခိၣ်ဂီၤဒီး ကလဲၤဒၣ်ဝဲလၢပတီၢ်ပတီၢ် အခီၣ်ထံးန့ၣ် ကန့ၢ်ဝဲဒၣ် หมายเลข 0 နီၤ, သ့နီၤ บัตร 4 ปี ပှၤကိးဝဲဒၣ်နီၤ လဲၤထီၣ်တဆီတဆီတဆီ ခီဖျိလၢအိၣ်ယံာ် ဒီးအဘူးအတံၢ်န့ၣ် မ့ၢ်စ့ၢ်ကီးပှၤလၢအကဲ ပှၤယိၤကီၢ် မ့တမ့ၢ်ဘၣ်ယံာ်တ့ၢ်လံန့ၣ် အဝဲဒၣ်ကဘၣ်လဲၤဖိးကွၢ်အသွံၣ်, ဖိးကွၢ်သွံၣ်ဝံၤန့ၣ် အသွံၣ်အ DNA န့ၣ် မ့ၢ်လိၤလိာ်သးဒီး အဝဲန့ၣ် ကဘၣ်တၢ်ဟ့ၣ်အီၤလၢယိၤအခိၣ်ဂီၤ နီၢ်ကီၢ်န့ၣ် တၢ်တခါအံၤန့ၣ် အဘၣ်လီၢ်ဘၣ်စးမးနီၤ. ဒီးဘၣ်ဆၣ်သနာ်က့နီၤ ယိၤခွါတဂၤအံၤန့ၣ် ဟးထီၣ်ကတိၤဝဲဒၣ်န့ၣ် ဘၣ်ဒီးအတၢ်န့ၣ် အတၢ်ဒၢက့ၣ်ဒၢကူ အတၢ်သူၣ်က့ၣ်သးဆါကအိၣ်ဒီးပှၤသဝီဖိ ဖးဒိၣ်ဖးလံညါ ဒီးသူၣ်က့သးပှၢ်ဖဲန့ၣ် ယဆိကမိၣ်တုၤလၢပှၤကဲဘၣ်သဝီသးပှၢ်တဘျီဒု တၢ်ခဲလၢာ်န့ၣ် ဘၣ်လီၢ်ဘၣ်စးလီၤနီၤ. ဒီး ခိၣ်နၢ်သ့ၣ်တဖၣ်လၢအိၣ်လၢရူလၢတ့သ့ၣ်တဖၣ်န့ၣ် ယိၤခိၣ်နၢ်န့ၣ် ကဘၣ်သ့ၣ်ညါဝဲခဲလၢာ်ခဲဆ့လံ. ပဟ့ၣ်တၢ်အဒိ နီၤ လၢက့မဲ အတၢ်လီၢ်တၢ်ကျဲ ကီၢ်ဆၣ်တဖျၢၣ်လၢကိးဝဲ အဖၢကလယၤ ဝံဝါထနၤ တဖျၢၣ်န့ၣ် အိၣ်ဝဲအါတက့ၢ်လၢပှၤကညီ ပှၤလၢတကဲပှၤကညီဘၣ်န့ၣ် အိၣ်ဝဲကီၢ်ဆၣ်ခိၣ်တဂၤလီၤ. ကၢ်ဃၢၤန့ၣ် ပဒိၣ်သ့ၣ်တဖၣ်န့ၣ် မ့ၢ်ပှၤကညီ ပှၤမၤတၢ်ဖိမ့ၢ်ပှၤကညီ အဲၣ်ဒိးပာ်ဖျါထီၣ်ဝဲဒၣ်လၢ ကညီတၢ်လီၢ်တၢ်ကျဲန့ၣ် ပှၤလၢအရဲၣ်တၢ်ကျဲၤတၢ်ပၢတၢ်ပြးတၢ်န့ၣ် ကဘၣ်မ့ၢ်ဝဲကညီ ဘၣ်ဆၣ်သနာ်က့ တၢ်လီၢ်ယဆိကမိၣ်တၢ်လီၢ်လၢ မဲၢ်ကၠါလၢအူဖးန့ၣ် အဝဲအဲၣ်ဒိးကွၢ်လိဝဲ တၢ်လီၢ်လၢကီၢ်ကၠီၣ်တဲၣ်ပူၤတနီၤနီၤလၢအဝဲသ့ၣ် ဆီၣ်ထွဲထီၣ်ဝဲပှၤကညီလၢကမ့ၢ်ပှၤလၢဖျိးစိ ဒီးကအိၣ်လၢရူလၢတ့ ကသ့ပၢတၢ်ပြးတၢ်နီၤ အဝဲသ့ၣ်ဆှၢဖိဆှၢလံၤလၢအကၠိမးန့ၣ် ဟးက့ၤကဲခိၣ်ကဲနၢ်သ့ ဒီးစဲးဖျိထီၣ်မးန့ၣ် ကဲဝဲဒၣ်သ့နီၤ မ့ၢ်တဖျိထီၣ်ပဒိၣ်တၢ်မၤလိဘၣ် မ့ၢ်တဒိးစဲး မ့ၢ်တဖျိဘၣ်ဒီးကဲဝဲတသ့က့ဘၣ်. နီၢ်ကီၢ်ခီဒုးတၢ်ဂ့ၢ်တခါအံၤန့ၣ် ဝဲပနၢ်တပၢၢ်က့ဘၣ်နီၤ ပအိၣ်ကၠီၤစုယံၤ ဒီးတနၢ်ပၢၢ်တၢ်ဂ့ၢ်တၢ်ကျိၤစ့ၢ်ကီးဘၣ်. ဒီး ယဆိကမိၣ်န့ၣ် တၢ်ကီတၢ်ခဲကအိၣ်ဝဲလၢအဂီၢ်, ဒီးတၢ်လၢယိၤတနီၤနီၤလဲၤအိၣ်လၢနထံနကီၢ်နဟံၣ်နဒူသဝီန့ၣ် နၢၤအီၣ်ပှၤကညီနီၤ ပထံၣ်ဘၣ်လံလၢပဟံၣ်ပဃီပထံၣ်ဘၣ်လၢပူၤကွံာ်, အဃိသတးန့ၣ် လၢတၢ်ဂ့ၢ်တခါအံၤအဃိ ပှၤကညီဃီန့ၣ် တူၢ်လိာ်တသ့ဘၣ်. အဃိသတးန့ၣ် ဝဲဟးထီၣ်ကတိၤလီၤဝဲဒၣ် ဘၣ်အိၣ်ခိးကွၢ်ဒံးဒီပုၢ်ဝဲၢ်လၢ တၢ်မၤကွၢ် ကီၢ်ဆၣ် ကီၢ်ရ့ၣ်ခိၣ်ကဟဲလီၤနီၢ်ကီၢ်ဧါ. ယဆိကမိၣ်ကီၢ်ရ့ၣ်ခိၣ်ဒီးကီၢ်ဆၣ်ခိၣ်န့ၣ် အဝဲသ့ၣ်န့ၣ် နၢ်ပၢၢ်လိာ်သးလံနီၤ. တလိၣ်လၢကဟ့ၣ်ပှၤတၢ်ဂီၤပှၤမၢ်ပိာ်ယိၤအခိၣ်ဂီၤတဂၤန့ၣ် ကဘၣ်ခီဖျိဝဲဒၣ်ဒီးကီၢ်ရ့ၣ်ခိၣ်စ့ၢ်ကီးဒီးတကးဒံးဘၣ် ကဘၣ်ထီၣ်ဝဲဒၣ်လၢ တၢ်ဖီခိၣ်လၢပဒိၣ်ဖးဒိၣ်န့ၣ်မးန့ၣ် အဝဲသ့ၣ်ကဒိးန့ၢ်ဝဲ မ့ၢ်န့ၢ်ဘၣ်န့ၣ် ဒိးန့ၢ်ဝဲတညီဘၣ်. တၢ်ဒိးန့ၢ်ခိၣ်ဂီၤကီၢ်ကၠီၣ်တဲၣ် အထံဖိကီၢ်ဖိတခါအံၤန့ၣ် မ့တမ့ၢ်တၢ်လၢအလဲၤလၢအဂ့ၢ်ကျိၤဘၣ်လီၢ်ဘၣ်စးဘၣ်န့ၣ် ပှၤတဟ့ၣ်အီၤကၢကၢလိၤလိၤဘၣ်. ပကတဲမးလိၤလိၤနီၤ. တုၤလၢဒိးန့ၢ်ဝဲဒီးလီၤခီၣ်ယွ့အသး ပကတဲမးပှၤကညီလီၤ, တမ့ၢ်ပှၤကလုာ်ကါဃၢၤဘၣ်နီၤ, ကညီဖိလီၤ. တုၤလၢ ဒိးန့ၢ်ဝဲဒၣ်လီခီယွဲသးဘူၣ်ဘျီန့ၣ် သ့ၣ်ညါဝဲဒၣ် လီၤတံၢ်လီၤဆဲး လၢအနီၢ်ကစၢ်ဒၣ်ဝဲအိၣ်ဒီးတၢ်ခွဲးတၢ်ယာ်လီၤ. လဲၤကွၢ်က့ၤကွၢ်ယိၤခွါတဂၤ အတၢ်ကတိၤလီၤလၢ media ပူၤန့ၣ် မ့ၢ်အကဘၣ်ထံးဘၣ်ဒိဒီး ကညီဖိသ့ၣ်တဖၣ်လၢအိၣ်တၢ်လီၢ်ဖဲန့ၣ်စ့ၢ်ဧါ, ကဘၣ်ထံးဘၣ်ဒိဒီးခိၣ်နၢ် လၢအမ့ၢ်သဝီသးပှၢ်တဂၤစ့ၢ်ဧါနီၤ. ပဘၣ်ခိးကွၢ်ဒံးတၢ်တခါန့ၣ်နီၤ. OK မ့ၢ်ယန့ၣ် ပကပဲာ်ထံနီၤဖးအါထီၣ်တစဲးဖိနီၤ, ပှၤလၢအဒိးန့ၢ်က့ၤယိၤခိၣ်ကီးလၢအဘၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ပကထံၣ်ဘၣ်က့ၤလၢတၢ်လီၢ်လၢယိၤဒိၣ်မ့ၢ်ဂ့ၤ, လၢကလုာ်တလၢၤမ့ၢ်ဂ့ၤ, လၢအအိၣ်တၢ်လီၢ်လၢ ရှင်းလၢကီၢ်ရ့ၣ်နီၤ, ဘၣ်တၢ်ဟ့ၣ်က့ၤအဝဲသ့ၣ်အခိၣ်အဂီၤ လၢအဘၣ်တၢ်သိၣ်တၢ်သီ မ့မ့ၢ်လၢ ခိၣ်ဂီၤလၢနဒိးန့ၢ်က့ၤလၢနဟဲအိၣ်အနံၣ်ပှဲၤလဲၣ်ပှဲၤလဲၣ်လၢဘၣ်တၢ်သိၣ်တၢ်သီန့ၣ် အဝဲဒၣ်န့ၣ် တၢ်ကမၣ်တအိၣ်ဘၣ်. ပှၤကညီတဂၤလၢအကလီၤကဲ သဝီသးပှၢ်န့ၣ် ဘၣ်တၢ်ဆဲး ဘၣ်တၢ်မၤကွၢ်ဝဲဒၣ် ประวัติ ယိၤတဲဝဲနီၤ အဂ့ၢ်ကျိၤခဲလၢာ်ခဲဆ့, မ့ၢ်အဖျိအတဖျိဧါ, မ့ၢ်အကခီၣ်ယွဲသးန့ၢ်ဧါတန့ၢ်ဧါန့ၣ် ဖဲလၢအဝဲလဲၤအးလီၤ အလံာ်အလဲၢ်အဂ့ၢ်ကျိၤခါန့ၣ် ဘၣ်တၢ်စဲးကွၢ်ဝဲအဝဲသ့ၣ်န့ၣ် တုၤလၢ တၢ်ဖီခိၣ်ခဲလၢာ်ခဲဆ့လၢ အဝဲဒၣ်မ့ၢ်ပှၤကီၢ်ကၠီၣ်တဲၣ်ဖိနီၢ်ကီၢ်အလီၤတံၢ်ယၤ ယဆိကမိၣ်တုၤလၢအဝဲဒၣ် လီၤခီၣ်ယွဲသးန့ၢ်ဒီးကဲဘၣ် ဝဲသဝီသးပှၢ်န့ၣ် ကဘၣ်တၢ်မၤကွၢ်ဝဲဒၣ်အဂ့ၢ်အကျိၤလီၤတံၢ်လီၤဆဲး, ဘၣ်ဆၣ်ဒီးလၢအန့ၢ်ဝဲဒၣ် အဂ့ၢ်အကျိၤလဲၤဝဲအကျိၤဒ်လဲၣ်ဒီး ပတသ့ၣ်ညါဘၣ်နီၤ. အဝဲဒၣ်ကဲထီၣ်ဝဲယိၤခွါတဂၤ တၢ်သူၣ်ဟ့သးဟ့ဒီးတဲလီၤဝဲဒၣ်ဒီး ပှၤဟဲ comment ဝဲန့ၣ် အဂ့ၤအိၣ်အအၢအိၣ်နၤဧၢ ဒီပုၢ်ဝဲၢ်သ့ၣ်နီၤ, တဲဝဲဒၣ်လၢ คนพม่า တၢ်လၢ คนพม่า န့ၣ် ပယီၤနီၤ ဒီပုၢ်ဝဲၢ် တမ့ၢ်ကညီဖိဘၣ်နီၤ. တၢ်လီၢ်ဖဲန့ၣ်န့ၣ် ပယီၤန့ၣ်အိၣ်န့ၣ်အိၣ် အိၣ်ဒၣ်တၢ်လၢအဟဲတူၢ်ဘူးတူၢ်ငါ တဒိၣ်တဆံး တနံၤဂီၢ်တနံၤဂီၢ် ပကထံၣ်ဘၣ်တၢ်လီၢ်တဘျုးတီၤ. မ့မ့ၢ်သဝီသးပှၢ်တဂၤ အမံၤအသၣ်ဒုးတပာ်ဖျါဝဲဘၣ်နီၤ, တၢ်ကစီၣ်အဝဲတဲလီၤဝဲဒၣ်န့ၣ် တပာ်ဖျါတၢ်တကိးထီၣ်ဝဲအမံၤအသၣ်ဘၣ် မၢပှၤဟဲမၤကွၢ်ဝဲဒၣ်. ယဆိကမိၣ်သးတၢ်မၤကွၢ်မ့ၢ်ကဲထီၣ်သးသနာ်က့ သ့ၣ်ဂ့ၤန့ၣ်နီၤ တၢ်ဂ့ၢ်တၢ်ကျိၤဝဲန့ၣ် ကမ့ၢ်ဒၣ်တၢ်ဘၣ်လီၢ်ဘၣ်စးနီၤ, ကမ့ၢ်ဒၣ်တၢ်ဘၣ်လီၢ်ဘၣ်စး ခိၣ်နၢ်တဂၤတုၤလၢ နအိၣ်ဒီး နယိၤအခိၣ်ဂီၤလီၤတံၢ်လီၤဆဲးဒီး ပှၤသဝီဖိအဲၣ်ဘၣ်နၤ ဟ့ၣ်နၤအမးလၢနကထီၣ်ကဲဘၣ်သဝီသးပှၢ်တဘျီဃီဃီန့ၣ် အဝဲန့ၣ် ပကတဲမးလၢတၢ်ရဲၣ်တၢ်ကျဲၤ လၢ ပဒိၣ်ပပှၢ်သ့ၣ်တဖၣ်တူၢ်လိာ်ဝဲသ့ခဲလၢာ်ခဲဆ့လီၤ. တမ့ၢ်တၢ်လၢကမၣ်ဘၣ်. ပမ့ၢ်ကွၢ်ဒီးကျဲ ဒ်န့ၣ်တဘိလၢယတၢ်ပဲာ်ထံနီၤဖးန့ၣ် မ့တမ့ၢ်ဘၣ်န့ၣ် ယိၤခွါတဂၤအံၤမ့ၢ် အဲၣ်ဒိးဆဲးတိဝဲဒၣ်သဝီသးပှၢ်တဂၤအံၤဧါ, ဒီးပှၤသဝီဖိဖဲမဲၢ်ကၠါန့ၣ်ဧါ, လၢအဂၤလၢဝဲဟဲနုာ်ဃီၤအိၣ်တဲဝဲဒၣ်လၢဟဲဃီၤပှ့ၤန့ၢ်ယိၤအခိၣ်ဂီၤ, ယဆိကမိၣ်သးလၢတမ့ၢ်တၢ်လၢအညီဘၣ်, ဘၣ်မတၤဒ်လဲၣ် လၢဟ့ အတၢ်ပၢဝဲအံၤန့ၣ် လၢယတၢ်လဲၤခီဖျိယသ့ၣ်ညါန့ၣ် အဝဲသ့ၣ် အိၣ်ဒီး ကရၢကရိတခါလၢဘၣ်ဃး ဂ့ၢ်ဝီခွဲးယာ်ကျဲးစၢးမၤစၢၤအီၤစ့ၢ်ကီးလၢဟဲအိၣ်တၢ်ယံာ်လံ လၢအမိၢ်စိၤလံတနီၤနီၤအိၣ်ဖျဲၣ်လီၤ, ဟဲအိၣ်ဖျဲၣ်လီၤလၢကီၢ်ကၠီၣ်တဲၣ်ပူၤ, အမိၢ်အပၢ် မ့ၢ်အိၣ်ဘၣ်ဒီး လဲၤမးတခါခါလၢဘၣ်တၢ်သိၣ်တၢ်သီတၢ်ဘျၢန့ၣ် အဝဲအဖိန့ၣ် ကကဲထီၣ်ဝဲဒၣ်ပှၤကီၢ်ကၠီၣ်တဲၣ်ဖိ မ့တမ့ၢ်ဘၣ်အမိၢ်ပၢ်ဟဲအိၣ်ယံာ်ဒီးအမိၢ်ပၢ်န့ၣ် န့ၢ်ဝဲဒၣ်ယိၤအခိၣ်ဂီၤဒီး တုၤလၢအဖိန့ၣ်ဒီး တန့ၢ်ဝဲဘၣ်သ့ဝဲလဲၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲအသးန့ၣ် တၢ်ဘံဘူစၢၤသၢအိၣ်ထီၣ်ဝဲဒၣ်လၢ media ပူၤ နာ်က့ခီဒီး ဒ်တၢ်ကစီၣ်စံးဝဲအသိးဒီး အဝဲဒၣ်န့ၣ် ယဟဲတဲပီၢ်တၢ်ကစီၣ်ခံဒီး ယပဲာ်ထံနီၤဖး ယိၤခွါတဂၤလၢအသးသမူဝဲဒၣ်ပှၤကညီဖဲအိၣ်တၢ်လီၢ်ဖဲ မဲၢ်ကၠါအူဖးဘၣ်န့ၣ် အဝဲပျၢ်လီၤဝဲဒၣ်လၢ media ပူၤ သနာ်က့ဒီး ပဘၣ်ခိးကွၢ်ဒံးမး တၢ်ဂ့ၢ်တၢ်ကျိၤပှၤခိၣ်ပှၤနၢ်အိၣ်ဒီဒူၣ်ဒီထၢလီၤ ဖဲတၢ်လီၢ်ဖဲန့ၣ်နီၤ. ပကတဲမးလၢအူဖးန့ၣ် လၢမဲၢ်ကၠါတတီၤန့ၣ် ပတထံၣ်ယိၤအိၣ်ပသုးဘၣ် အါက့ၢ်လၢပှၤကညီ မ့မ့ၢ်လၢအူဖးအဝ့ၢ်ပူၤ အဒုးယိၤအိၣ်မး တ တၢ်ဂ့ၢ်ဝဲအံၤန့ၣ် ပကတဲဒ်လဲၣ်နီၤ, ကလဲၤဝဲသးဖးထီ မ့တမ့ၢ်ကကတၢၢ်ဝဲဧါန့ၣ် အမ့ၢ်ဝဲဒၣ် တၢ်တာ်တၢ်တခါနီၤဒီး မ့မ့ၢ်ကညီဖိလၢအအိၣ်ဒီးအခိၣ်ဂီၤလီၤတံၢ်လီၤဆဲးဒီး နကဘၣ်ကဲဝဲ ခိၣ်နၢ်လၢကညီကျါန့ၣ် နကလဲၤကဲလၢယိၤအကျါဒီး နကလဲၤ ခီၣ်ယွဲနသးဒီး တမ့ၢ်လၢနကနၢၤယိၤစ့ၢ်ကီးဘၣ်. တုၤလၢပှၤသဝီဖိပာ်ဂံၢ်ပာ်ဘါနၤ တီၣ်ထီၣ်နၤလၢသဝီသးပှၢ်ဘျီဒီး အဝဲဒၣ်န့ၣ် ဘၣ်ဂ့ၢ်ဘၣ်ကျိၤကကၠီဒီလီၤ. ယဆိကမိၣ်န့ၣ် တၢ်ဂ့ၢ်န့ၣ် အကမ့ၢ်ဝဲဒၣ်တၢ်သူၣ်က့ၣ်သးက့ၣ် တၢ်သူၣ်ဆါသးဆါတခါခါလၢယိၤခွါတဂၤအံၤ အဲၣ်ဒိးပာ်ဖျါထီၣ်ဒီး အဲၣ်ဒိးမၤဟးဂီၤဝဲဒၣ် ပှၤကညီဖိဖဲတၢ်လီၢ်ဖဲန့ၣ် အမံၤအသၣ် ဒီးခိၣ်နၢ်သ့ၣ်တဖၣ်အမံၤအသၣ် ကဲထီၣ်သးသ့ဒီပုၢ်ဝဲၢ်နီၤ. အိၣ်ခ့ ဆူမဲာ်ညါတခါ တၢ်ပဲာ်ထံနီၤဖးအကတၢၢ်တခါလီၤ. အဒိန့ၣ် တၢ်မၤကွၢ် ဟ့ၣ်တၢ်ဒိသဝီသးပှၢ်တဂၤ မ့ၢ်အကဲပှၤကညီ ဒိးန့ၢ်ဝဲဒၣ် ယိၤအခိၣ်ဂီၤဘၣ်တၢ်သိၣ်တၢ်သီဘၣ်လီၢ်ဘၣ်စး ဒီးကြၢးဝဲဘၣ်ဝဲလၢအကကဲသဝီသးပှၢ်န့ၣ်နီၤ တၢ်ကတိၤဟးဂီၤ အမံၤလၤသၣ်ကပီၤဃုာ်ဒီးပှၤလၢမဲာ်ကၠါအမံၤလၤသၣ်ကပီၤသ့ၣ်တဖၣ်န့ၣ် သဝီသးပှၢ်တဂၤအံၤအိၣ်ဒီးတၢ်ခွဲးတၢ်ယာ်လၢကကၠီထီၣ်တၢ်ဒီးကဃုဝဲဒၣ်ပီရီ လၢကလဲၤတၢၢ်ဝဲဒၣ်ယိၤခွါတဂၤလၢတဲဟးဂီၤမံၤလၤသၣ်ကပီၤ ယိၤသူတၢ်ကတိၤတဲဝဲဒၣ် หมิ่นประมาท တၢ်လၢ หมิ่นประมาท န့ၣ် နကဃ့အီၣ်လီၤလၢကကွဲၢ်သ့ၣ်သ့ၣ် လၢကလီသ့ၣ်သ့ၣ် ဘၣ်မနုၤလဲၣ် မၤဟးဂီၤနမံၤလၤသၣ်ကပီၤ တမ့ၢ်လၢသဝီပူၤဘၣ် ကဲထီၣ်ဝဲသးလၢကီၢ်ကၠီၣ်တဲၣ်ပူၤဒီဘ့ၣ်ဒီး ပှၤတဂၤ သဝီသးပှၢ်တဂၤအံၤ အမံၤလၤသၣ်ကပီၤန့ၣ် ဘၣ်ဟးဂီၤဝဲ သဝီသးပှၢ်တဂၤအံၤနီၤ အိၣ်ဒီးတၢ်ခွဲးတၢ်ယာ်လၢကတၢၢ်ဝဲဒၣ် အဝဲ ယိၤခွါတဂၤလၢဟးထီၣ်ကတိၤဟးဂီၤအီၤ အဝဲဒၣ်န့ၣ် တၢ်ခွဲးတၢ်ယာ်အိၣ်ဝဲဒၣ်န့ၣ်လီၤ. တၢ်လၢပှၤကညီမ့ၢ်အဲၣ်တၢ်မုာ် မ့ၢ်ကတၢၢ်တတၢၢ်ပတယာ်တဘၣ်ဘၣ်. တၢ်လီၢ်လၢန့ၣ်တပၤန့ၣ် အါတက့ၢ်လၢပှၤကူၣ်ဘၣ်ကူၣ်သ့ဒီပုၢ်ဝဲၢ်နီၤ ယတံၤသကိးအိၣ်တဘျုးဂၤ အဝဲသ့ၣ်ဆှၢဖိဆှၢလံၤလၢကၠိန့ၣ် ဖျိထီၣ်ပတီၢ်ထီလဲၤလဲၤလီၤ ဒိးန့ၢ်တၢ်ဖံးတၢ်မၤ ဒီးတံၤသကိးခိၣ်နၢ်လီၢ်လံၤသ့ၣ်တဖၣ်လၢ အကဲဝဲဒၣ်ကရူၢ်အတၢ်ဂုၤထီၣ်ကသီထီၣ်အနဲၣ်ရွဲၣ်န့ၣ် တဘျုးဂၤ လၢပသ့ၣ်ညါ ယဆိကမိၣ်တၢ်မ့ၢ်တဘၣ်လီၢ်ဘၣ်စးဘၣ်န့ၣ် ဒ်သိးယတဲမကီၢ်န့ၣ်နီၤ နကလဲၤ ကၠီၣ်တဲၣ်ကဝဲစမး နကလဲၤတီၣ်ထီၣ်နလံာ်လၢနကလီၤသဝီသးပှၢ်န့ၣ် တၢ်ပာ်ဘၣ်ဆ့ၣ်ကွၢ်နၤခဲလၢာ်ခဲဆ့ မ့ၢ်တဘၣ်လီၢ်ဘၣ်စးဘၣ်န့ၣ် ပှၤကတဲနၤလၢနတဖျိဘၣ် နလီၤတဲာ်လီၤ. နခွဲးနယာ်လၢနကလီၤကဲခိၣ်ကဲနၢ်တအိၣ်ဘၣ်. အဝဲကဘၣ်မ့ၢ်တၢ်ဘၣ်လီၢ်ဘၣ်စးမးန့ၣ် သဝီသးပှၢ်တဂၤအံၤ ဒိးတၢ်ဃုထၢဝဲဒၣ်လၢပှၤသဝီဖိသ့ၣ်တဖၣ်ဒီးထီၣ်ကဲဝဲဒၣ်သ့န့ၣ်လီၤ. အိၣ်ခ့ယၤ ခိးကွၢ်ကွၢ်တၢ်ကစီၣ် ကဟးထီၣ်လၢမဲာ်ညါကအိၣ်တမံၤမံၤဒံး ယကကွၢ်ကၠူၣ်ဝဲလၢတၢ်ကစီၣ်သန့ဖးဒိၣ်သ့ၣ်တဖၣ် ခါခါအံၤန့ၣ် မ့ၢ်ဒၣ်ယိၤခွါတဂၤအတၢ်ပဲာ်ဝံပဲာ်နါဝဲဒၣ် သဝီသးပှၢ်တဂၤအံၤ လၢအအိၣ်လၢပှၤကညီကျါ တၢ်ပှၤကညီလဲၤလဲၤလီၤတၢ်လၢမဲာ်ကၠါအူဖးန့ၣ်လီၤ. အဝဲန့ၣ် ယိၤမ့ၢ်လဲၤအိၣ်ဖျိးတဂၤတဂၤန့ၣ် လၢအဝဲသ့ၣ်ကလဲၤပှ့ၤတၢ်လီၢ်တၢ်ကျဲဒ်သိးယတဲန့ၣ် ကလဲၤအိၣ်လဲၤဆိးဧါ, ကဘၣ်လီၤပှီၢ်မံၤလိာ်သး ကလဲၤပှ့ၤတၢ်လီၢ် ကလဲၤမၤစံဝါယ့ဧါ, ကအိၣ်တမံၤမံၤ ကတဲညီပှဲၤအံၤလီၤနီၤ, တသ့ၣ်ညါတၢ်ဂ့ၢ်လီၤတံၢ်လီၤဆဲးဘၣ်ဒီး ဟဲတဲပီတၢ်ကစီၣ်ခံဒီး ပဲာ်ထံနီၤဖးအါထီၣ်ညီဖးဒိၣ်ညါဒီပုၢ်ဝဲၢ်နီၤ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.